ဒီပုၢ်ဝဲၢ်တမူတကိးသ့ၣ်ဧၢနီၤ, ဟါလၢအဂ့ၤ, ကၠီဘီဟဲမၤဂ့ၤထီၣ်, ဟဲမၤလီၤဖိသၣ်ခွါသး ဟဲမ့မ့ၢ်တဲလိၤလိၤန့ၣ် ပှၤကညီယဲဘျီန့ၣ်, တၢ်ပှၢ်န့ၣ် ပှၤတဝဲသ့ၣ်ပှၢ်လီၤဘ့ၣ်ဘီၣ် ဒီးပှၤစံးအီၤဝဲဒၣ် ယပုၢ်ဒ့တဂၤစံးအီၤလၢနကလူၤအ style အပိၢ်ကလဲၣ် တဝဲမၤလၢကီလံၤန့ၣ် တဝဲ ပှၤ ကီလံၤခါယလူၤတဘၣ်ဘၣ် ယတဲလိၤလိၤလီၤ. ကၠီဘီကမၤလၢ style ကီလံၤဒုး, တၢ်ယလူၤတဘၣ်ဘၣ် နီၢ်ကီၢ်န့ၣ် ယလူၤခိၣ်န့ၣ် အသ့ကဒၣ်ယဲၢ်ဂိၤမီၣ်တကိး တၢ်မ့ၢ်ယလူၤန့ၢ်အီၤတဘူၣ်ဘၣ်န့ၣ်, အတဘၣ် style ကီလံၤဘၣ်. Style ကီလံၤန့ၣ် ဝဲပှၤစံးဝဲအါမးလံဧါ. မ့ၢ်ပမ့ၢ်လူၤဝဲဒီး မုၣ်ကနီၤဖိဧါ မ့ၢ်သၣ်ခံဘၣ်ပ့ၢ်ဖိဧါ, န့ၣ်မး. မၤဒၣ်ဝဲ. မ့ၢ်ဧါ. အခိၣ်သၣ်ဃ့ဆူၣ်တဝါဘၣ်နီၤ, ဂိၤမီၣ်တကိးသ့ၣ်ကၠီဘီန့ၣ်, ယဲဒၣ်န့ၣ် ယလၢအလီၢ်ခံ ယခိၣ်သၣ်ဃ့ဆူၣ်ဝါအါနီၢ်, အဝဲန့ၣ် ခိၣ်သၣ်ဃ့ဆူၣ်တဝါဘၣ်. ဘၣ်ဆၣ်အခါဆူၣ်န့ၣ် တၢ်ဝါ, ကယၤတဘၣ်ဘၣ် ကဲထီၣ်ပှၤကညီတဂၤတမျိုး, ကၠီဘီ, ပကၢ်လီၤသးလိၤလိၤ လၢတၢ်ဖီလာ်လၢဝါယၤ တဝါ, တဝါဘၣ် တဘၣ်အိၣ်ဝဲဒ်န့ၣ်, တၢ်ဖီလာ်လၢမ့ၢ်ဝါထံၣ်န့ၣ်, အိၣ်တီတံၢ်, အိၣ်တီတံၢ်လီၤ, သူကရံၣ်, အဝဲဒၣ်တဝံဒီးကဲး, ကဒဲဖိန့ၢ်ဝါနီၤ, ဒဲဖိန့ၢ်ဝါတဂၤလၢ ပယိၣ်စီၤလၢပ YouTube channel တခါန့ၣ်နီၤ, အဝဲ သုမ့ၢ်ထံၣ်အီၤဒီး ခဲခါအံၤဒီး သုသ့ၣ်ညါလၢ တယိၣ်စီၤတၢ်ဂ့ၢ်မတၤဒ်လဲၣ်. ပတယိၣ်စီၤဝဲ မ့ၢ်သးန့ၣ်မးလၢကီၢ်လီၤဝါ, အဝဲန့ၣ် တဲကီၢ်လီၤဘၣ်န့ၣ်, တဲကီၢ်လီၤဘၣ်အီၤန့ၣ် လွံၢ်ဖျၢၣ်လီၤ, မံၤပှၢ်ကိၢ်လူၤလီၤ တၢ်တခါန့ၣ်လီၤ, ယပုၢ်ဒ့ ယဒ့ဖိတဂၤအံၤလီၤ. ကၠီဘီဒီးမၤဒ်လဲၣ် ပဟဲဒိလိာ်ကွဲတၢ်ဂီၤမူဒီးနၤန့ၣ် တနံၤညါန့ၣ် အိၣ်အိၣ်နမၤသးတံၢ်မးလၢနခိၣ်န့ၣ် နတဲပျးပှၤကသ့ကဲယၤ. ဆိကမိၣ်ဒီး ခိၣ်ဆူၣ်ထီဒီး ကပှၢ်ဒိၣ်ထီၣ်ဒီး မၤလီၤဘီၣ်သးစဲးဖိမးန့ၣ်မး. ကါဃၢၤတအိၣ်ဘၣ်. ကါဃၢၤတအိၣ်ဘၣ်. တၢ်ပညိၣ်ကွၢ်ကၠိလၢကါဃၢၤန့ၣ် လီၤတံၢ်ယၤတအိၣ်ဘၣ်န့ၣ်. အအိၣ်ဘၣ်. တမ့ၢ်ဒီး ဒ်သိးယတဲနၤမုၢ်ဂီၤန့ၣ် မ့ၢ်လီၤဘီၣ်ဒီး မုၣ်ကနီၤဖိဒီး မဲာ်သၣ်ဘၣ်ပ့ၢ်ယၤယဲန့ၣ်လီၤ. အဂၤဖးဒိၣ်တအိၣ်ဘၣ်. ကန့ၣ်ဒီး ကန့ၣ်ဒီးဝဲ, ကၠီဘီလူၤဝံၤဒီး ယကဘၣ်လူၤယဲလီၤ ယဲဒၣ်ခီဒီး ယလဲၤပူသူထီၣ်ဖဲ အမဟါတဟါဝံၤဘျီဒီး ယကဘၣ်လူၤအီၤ, အံၤတဂၤဟီဒီး ယဖိဒိၣ်မုၣ်မးနီၤ, အဝဲယဖိဒိၣ်မုၣ် bye bye ယဖိဒိၣ်မုၣ်, ယဖိဒိၣ်မုၣ်န့ၣ် အဝဲဒၣ်အပၢ်ဒီးယၤန့ၣ် ဒီတခွါတံၢ်သးနီၤ, အဝဲယဖိဒိၣ်မုၣ်ထူရၢ်ဖီနီၤ ထူရၢ်ဖီ, အိၣ်ဒီးဟံၣ်ဖိဃီဖိလံနီၤ, အဝဲဒၣ်အဝၤန့ၣ်မ့ၢ်ဒၣ် သဝီသးပှၢ်တဃဲၤ, မ့ၢ်ဒၣ်သဝီသးပှၢ်တဃဲၤလၢတီပျၢ်ဒ့, အဝဲအဝၤတၢ်ဖံးတၢ်မၤမ့ၢ်ဒၣ်တၢ်ဘှီစဲးကဲးသ့ၣ်တဖၣ်ဒီး ယဒ့ဖိန့ၢ်ဝါခီန့ၣ်နီၤ, မ့ၢ်ပှၤလၢအကွၢ်ထွဲဝဲဒၣ်စဲတဖျၢၣ်လၢတၢ်ဘှီစဲးဖီကဟၣ်သ့ၣ်တဖၣ်န့ၣ်လီၤနီၤ. တၢ်ယဲပှၤဘၣ်လူၤန့ၢ်အီၤကီၢ်ကတုၤယဲအံၤ, ကီၢ်လံၤမၤဘၣ်မ့ၢ်စီကျိၣ်န့ၣ် ဟဲလူၤဝဲန့ၣ် လံလါရၤမး. နီၢ်ယဒ့ဖိတဂၤ နီၢ်ယဘၣ်သးကိးလၢယမါယဲၢ် ကိးမါယၤတကဲဘၣ်ဒီး ယတဲအါတဲစှၤညီဘၣ်တၢ်ပှၤကညီတဂၤလၢအတၢ်ဝံတၢ်ကၠီ အမ့ၢ်တအိၣ်ဘၣ်န့ၣ် နကမၢန့ၢ်ဆူၣ်န့ၢ်ခဲးဒီး အတဂ့ၤယဘၣ်. လၢတၢ်ကပၤန့ၣ် ကွဲးလီၤဝဲ signboard တဖျၢၣ်န့ၣ် ตัดผมชาย တဲဝဲ တံၤပိာ်ခွါခိၣ်လီၤ. ပိာ်မုၣ်ခိၣ်န့ၣ် တံၤခိၣ်န့ၣ်တံၤစ့ၢ်ကီး ဘၣ်ဆၣ်တံၤခိၣ်သၣ်ခံဆူၣ်လၢဖီလာ်လီၤ. ယကွဲးလီၤဝဲလၢန့ၣ် နဒီပုၢ်ဝဲၢ်က့ၤန့ၣ်ကွၢ် 20 တဲဝဲ မ့ၢ်လၢတံၤလၢဖီလာ်န့ၣ် ကွဲးလီၤဝဲဒ်န့ၣ်မး ယတဲယဲန့ၣ်လီၤ ယတတဲအါတဲစှၤ မ့ၢ်ကၠီဘီတဂၤ ဟဲဒိညီလၢတၢ်မဲာ်ညါထံၣ် တၢ်တၢ်ပှၤ ကၠီပှၢ်မၠိန့ၣ် တၢ် အဆံးအါစဲးဖိဒီပုၢ်ဝဲၢ်သ့ၣ် ဘၣ်နၢ်ပၢၢ်အီၤမး တၢ်ပကပျ့ၢ်ဃံပျ့ၢ်လၤပသးလၢကီလံၤစတါညါဒီး နဘၣ်နၢ်ပၢၢ်အီၤ, ယနၢ်ပၢၢ်အီၤဃဲဃဲလံ ယဝဲၢ်တဂၤ တၢ်မ့ၢ်သးဖိဒိၣ်ခွါ ကီလံၤစတါန့ၣ် လူၤမ့ၢ်ဘၣ်ယသးန့ၣ် လၢခံန့ၣ် ဟဲလူၤထီဘိလီၤနၤ. အန့ၣ် အန့ၣ် ဘၣ်သးဒ်လၢခံဒီးဟဲကွၢ်ဘိနၤလီၤဝဲတဲလိာ်လီၤ. အီ နအိၣ်ဒီးနတၢ်ဟ့ၣ်လီၤ တၢ်ကလုၢ်ကဲ, အဘၣ်တဘၣ်န့ၣ် နခွံန့ၢ် နခွံပဲာ်န့ၢ်အီၤလၢအဘၣ်ဃီန့ၣ် အဝဲဒၣ် ဖိဒိၣ်ခွါသံတဲ နခွံပဲာ်န့ၢ်အီၤလၢအကွၢ်ဝဲဂ့ၤန့ၣ် တုၤလၢအတၢ်သူထီၣ်ဘျီန့ၣ် တၢ်က့ၤကဒါဝဲဒီးလီၤလီၤန့ၣ် ဘၣ်နီတမံၤဘၣ် တဲမး ကၠီဘီ ကၠီဘီ မၤဘၣ်ဘၣ်. တၢ်ဆိထီထီၣ်ကမိၢ်အံၤဘၣ် တၢ်ဒိၣ်. ကဲလံမိၢ်န့ၣ် မၤဖုၣ်အဝဲမဲာ်ညါ. တၢ်တခါအံၤပှၤတဂၤ ယတခွါတဂၤအံၤ အသူၣ်တၢ်တခါအံၤန့ၣ် အကဲယါဖီယသ့ၣ်ညါနာ်က့ အဝီဝဲတဘၣ်ဘၣ်. ဝီမ့ၢ်ဘၣ်န့ၣ် တၢ်ဂ့ၤတၢ်ခါ ပှၤကိးလၢဖီသ့မုၣ် နၢမူကဒိၣ်မးနီၤ. အီၣ်တန့ၢ်သၣ်ယၤ ပှၤက့ၤဖီဟုမၤမၤ အဲၣ်ပသံးဘၣ်တၢ်နၢဒိၣ် ယအီၣ်မ့ၢ်ဖီသ့မုၣ်ဒ် နၢမူထီၣ်စဲးတဲယၤ ဘၣ်အိၣ်ဝဲကန့ၣ်ဆိကမိၣ်မး တန့ၢ်သၣ်စုၣ်ဆံၣ် တန့ၢ်သၣ်ခါလီၤ ပှၤမၤတဂ့ၤန့ၣ် ဆံၣ်ဆါဒီးနၢဒီပုၢ်ဝဲၢ်သ့ၣ် နကသါထီၣ်ဒီးနၢ နမါမၤတပ့ၢ်ဘၣ်. လၢ တမ့ၢ်ကီး ယဝဲယလူၤခိၣ်ဝံၤလံ ကီလံစတၢ် အဝဲအံၤမ့ၢ်နလူၤခိၣ် တၢ်ဒုးမ့ၢ်ဒီး ကၠိဒ်နီၤ ပှၤကၠိဖိလဲၣ် ပှၤကၠိဖိလီၤ. ပှၤကၠိဖိလဲၣ်သံသိ ဟးအီၣ်သံသိ ပှၤထိၣ်ဒ့ၣ်ဖိ ပှၤကိး စတၢ်ဝဲန့ၣ် တၢ် ခိၣ်သၣ်ဃံဆူၣ်ထီတမုာ်ဘၣ်ကၠီဘီ ယၤန့ၣ်ယ မိၢ် ဖိဒိၣ်ခွါ အမိၢ်သးကဲပှၤကၠိဖိန့ၣ်ဒ်ညါ အအဲၣ်ဝဲသရၣ်မုၣ် အလီၤတံၢ် နတဲတၢ်န့ၣ်ဘၣ် နတဲတၢ်န့ၣ် ပှၤဘၣ်ဒီးတၢ်အဲၣ်ဒီး သရၣ်မုၣ်ဟ့ၣ်တဲကန့ၣ်တဂ့ၤ သိးခဲကီကဲထီၣ်ပျဲၢ်ကညါ နဆ့စ့တဘၣ်ဘၣ် ယတကိးဖးမံၤဖးသၣ်မ့ၢ်ဖးဒီး အဲၣ်ဝဲသရၣ်မုၣ်ဒ်န့ၣ် သရၣ်မုၣ် လၢကၠိမဲၢ်လးမူခံ ကၠိဖးဒိၣ်န့ၣ် အဒိၣ်တၢ်ဂ့ၤဒီဒူၣ် အခိၣ်န့ၣ် မၤပှၤကၠိဖိလီၤဒံးဧါ, အကကူၣ်သရၣ်မုၣ်ဝဲ, ကွၢ်ဖဲနကတဲန့ၣ် ကၠီဘီဘၣ်ခဲလၢာ်လီၤ. ပှၤကၠီဘီထံၣ်ညါအံၤ ယလူၤခိၣ်လီၤတဲာ် အဝါတအိၣ်လၢၤကမနၤ, အိၣ်လီၤဝဲ, တၢ်ဘၣ်ဒီးခိၣ်ဆူၣ်ထီၣ်လၢအသီန့ၣ် ဟဲထီၣ်လၢအသီ, အဝဲအလဲၤသးဒ်န့ၣ် ကၠီဘီအလဲၤသးဒ်န့ၣ် ပှၤကညီန့ၣ် ပှၤတဲဝဲတၢ်အဲၣ်မ့ၢ်အိၣ်န့ၣ် အခိၣ်ဆူၣ်န့ၣ်ထီပလဲသးယဲ, ဘုကလုာ်, နဲၣ်ပဒိၣ်မ့ၢ်ယၤ, ထံၣ်နီၤ, တၢ်အဲၣ်မ့ၢ်အိၣ်ခိၣ်ဆူၣ်ထီလဲနီၤ, စီၤမၠၣ် ခိၣ်ဆူၣ်တခါဘၣ်ဃးဒီးတၢ်အဲၣ်ယၤန့ၣ်, တဲတဘၣ် ကၠီဘီတဲကနၤ ကွၢ်လၢ တဲထံၣ်နီၤဖးက့ၤန့ၣ်ဝဲပဒိၣ်တကျၢၤ, တၢ်ကတိၤဝဲန့ၣ် ကၠီဘီတဲဝဲလီၤ မ့ၢ်ယၤဘၣ် ကနၣ် လီၤပှၤကၠိဖိလံ, အခီၣ်ထံးန့ၣ်လီၤလံ အခိၣ်ဒူန့ၣ်လီၤဒီးဝဲ, လၢဖီခိၣ်န့ၣ် ဘၣ်မၤလီၤဖုၣ်ဒံး, ဘၣ်မၤလီၤဖုၣ်ဝဲသုး ကၠီဘီန့ၣ်လူၤဝဲဝံၤလံ, ကၠီဘီန့ၣ်လူၤဝဲဝံၤလီၤန့ၣ်, ယတဲအီၤမ့ၢ်ကီၢ်န့ၣ် အတၢ်ဘၣ်ဒိအဆါစဲးဝဲ, အဝဲဟဲဆဲးထူက့ၤယၤလိၣ်ဘၣ်, ဆဲးထူဒၣ်ဝဲ, ယမူကဲတကိး ပှၤဆဲးထူကဲ အမ့ၢ်ကွၢ်လၢလီၢ်ခံဘၣ်ဒီး ပှၤကၠိဖိတတဲလီၤကၠီနီၤလၢ နၢ်ကရံယၤန့ၣ် အဝဲဒၣ် ကၠီတဲကိးဝဲနၢ်ကရံယၤ, မ့ၢ်ကွၢ်လၢမဲာ်ညါဘၣ်မး, မ့ၢ်တယိာ်မ့ၢ်ကွၢ်လၢမဲာ်ညါတပၤဒီး ပှၤဝဲတၢ်ဖုနၤလီၤ, တၢ်ဖုတမ့ၢ်ဝဲ, တၢ်ဖုတမ့ၢ်ဧါ, လီၤဘီၣ်, လီၤဘီၣ် န့ၣ်ယကနၣ်လီၤ, အန့ၣ်န့ၣ် နမ့ၢ်ကွၢ်လၢအမဲာ်ညါဘၣ် နကဲတၢ်ဖုယၤ, အံၤနမၤလၢတၢ်အူယၤ တမ့ၢ်တၢ်ဖုယၤ, အဝဲ အလီၤဘီၣ်မ့ၢ်ဧါ, တၢ်ဖုဒီး အဖုဒၣ်, အလီၤတံၢ် မၤဘၣ်ဘၣ်လံ တၢ်အူတဟီၣ်မ့ၢ်လီၤကွံာ်လီၤဝဲ အပှၢ်ထီၣ်လီၤ. ပှၤဖိဒိၣ်ခွါလူၤခိၣ်ကနၣ်ယဲ, ယတၢ်ဒ်ကီၢ်လံစတၢ်, ယကအိၣ်ဒီးဝဲသီခံသီလီၤ. ယတၢ်မ့ၢ် ယက့ၤကွၢ်လၢမဲာ်ကရၢပူၤ ယကွၢ်မ့ၢ်ဂ့ၤလၢခံ ယဟဲလူၤမၤမၤလီၤ. မ့ၢ်တဂ့ၤဘၣ် ဟဲလၢၤဘၣ်, ဟဲလၢၤဘၣ်, ဟဲလၢၤဘၣ်. ဟဲလၢၤဘၣ်, တဟဲလီၤ ဘၣ်လီၤဆီ ယကန့ၢ်လၢချံကွၢ် ယဟဲခးဒီးဝဲ အဝဲအစဲးဖဲန့ၣ်ဝဲ, တၢ်တၢ် နန့ၣ်လီၢ်ခီ တၢ်မိၣ်န့ၢ်န့ၣ် ပှၤကိးပှၤမိၣ်န့ၢ်တၢ်, ပှၤမိၣ်န့ၢ်တၢ်န့ၣ် မ့ၢ်ဒၣ်နၤလၢမၤကၠီဘီနၤ, ယၤလီၤ ယၤလီၤ ထံဆါလီၤ. တၢ်ယမ့ၢ်ဘၣ်သး ယကဟံးလဲၤကၠီဒီး ယမ့ၢ်ဘၣ်သးဝဲန့ၣ် ယကမၤဖၢးပျီလီၤ. ပီတမူပီတကိး ကမၣ်လံအသၢယဲဒၣ်ဒုး, ဂီၤမီၢ်တကိးသၢ ပီတမူတကိး မ့ၢ်ကမၣ်လံအမ့ၢ်အဘၣ် ယဆိသးလၢအဘၣ်, အဘၣ်လီၤတံၢ်လီၤ. တၢ်ကၠီနိ ယကးဝဲနၤဒ်ယဲ, နၤဒ်ယပလူၤခိၣ်ဝံၤမ့ၢ်ဝဲ ပဒီအိၣ်ဖဲလၢအသီဒ်မးယၤလဲၣ်, အိၣ်ဒၣ်ဝဲ, ယမါမၢယ 6 လါသီလံ, ယမါန့ၣ် အတူၢ်ယၤတန့ၢ် ခွါယၤတကဲလၢၤဘၣ်, အတဲဝဲလၢ တၢ်ဖံးတၢ်မၤလၢပ့ၢ်ပိာ်ပူၤန့ၣ် အါတလၢ, အတဲယၤလီၤတံၢ်လီၤ. တဲယၤနဆဲးဆီတဒံခီဧါ, ယတဲတဆဲးဘၣ်, ဆီတၢဆီဒံယတၢ်တအိၣ်ဘၣ်. ကဘၣ်အိၣ် တအိၣ်ဘၣ် တမ့ၢ်တဘၢခီၣ်ညါဘၣ်တဲယၤ. လဲၤအဲၣ်ကွံာ်နမါလၢ အညါဘီၣ်န့ၣ် တဲဝဲလၢတူၢ်ဝဲနၤကဲန့ၣ် ယဲယတတူၢ်နၤတကဲဘၣ်. တဲယတဲအဲၣ်ဒိးတဲလီၤသးယဲန့ၣ်က့ၤ ပအိၣ်ဃုဆိဃုတနံၣ်ပှဲၤလါပှဲၤဒီး ပအဲၣ်ဖဲနၤတဂၤဒီး တမ့ၢ်ဘၣ်, ဖါတံၢ်ဝဲဟဲဘၣ်န့ၣ် ယနၢ်ဟူအတၢ် ဆီတဒံအိၣ်ယမး, တဲတဘၣ်, အိၣ်တန့ၣ်နလဲၤမးလီၤမၢ်ဖဲန့ၣ်ပ့ၤ ယဆိကမိၣ်နလဲၤဟံးတၢ်လိၣ်န့ၣ်ဝဲ, ဆီတဒံန့ၣ် မ့ၢ်အိၣ်န့ၣ် ယတၢ်အိၣ်ပာ်ဖးယံာ်လံ, တမ့ၢ်ဖဲခါခါအံၤ တနံၣ်ခံနံၣ်ဘၣ်, မၤဖုၣ်လီၤဖးခါယၤ, မၤဖုၣ်လီၤ, ဖုၣ်တံၢ်ကွံာ်, ဖုၣ်တံၢ်ကွံာ်ဒီးပှၤတၢ်, ပိာ်မုၣ်ပှၢ်ခံဆူၣ် ယတဲဖိန့ၣ် ကဲ ဒီပုၢ်ဒီဝဲၢ်ကိးဒံကိးဂၤ ယဟဲတံၤခိၣ်ဒီးကၠီဘီနီၤ, ကၠီဘီန့ၣ် style Korea ခွါ, အမၢပှၤလူၤနီၣ်လၢ Korea style, ပှၤလူၤဘၣ်တဘၣ်ဒီး ပှၤဘၣ်မၤမုၢ်အသးမး ပှၤကၠီပှၢ်ဝဲန့ၣ် မၤတန့ၢ်ဘၣ်ယတဲနၤ, ပှၤကညီ တၢ်လိၣ်ဘၣ်ထးဘၣ်တခါန့ၣ် ဘၣ်မတၤဒုးလဲၣ်, ယိၤ style ပှၤသုးဖိ style အကသ့ဝဲကဲလၢ Korea အ style န့ၣ်, တလိၣ်ဘၣ်, အဝဲန့ၣ် ပကဘၣ်ဒွးအပှ့ၤဒိၣ်နီၣ်ယၤ, ယကိးဝဲ ကီလံ style, ကီလံ, အဝဲယဒ့ဖိ, ယဒ့ဖိလၢ အတံၤခိၣ်, ကီလံ, ကီလံ, အကွၢ်လၢနကတဲလၢ ပဟဲဒိတၢ်ဂီၤမူဝံၤဘျီဒီး ပတံၤလိာ်ခိၣ်ဘၣ်မတၤလဲၣ် ပခိၣ်သၣ်ခံဆူၣ်န့ၣ် အထီတလၢဒီး အဝဲ အလီၤဘၣ်ပမဲာ်သၣ်နီၤ, အဝဲပတဲဒ်လဲၣ် အဝဲကပၢၤလီၤန့ၣ် ဘၣ်ဒိပှၤက့, ဒီးပခိၣ်သၣ်ခံသးယဲ အဃိသတးန့ၣ် ဂ့ၤလၢ မီတစဲး တ့မီတစဲးဆဲတဖျၢၣ်အံၤ လီၤဆီဒီး အိၣ်ဒီးပဒ့ဖိတဂၤလၢအတံၤခိၣ်နီၤ ပကိးလၢပဒ့ဖိန့ၢ်ဝါ, ပဒ့ဖိန့ၢ်ဝါအံၤ အဝဲဒိစ့ၢ်ကီးတၢ်ဂီၤမူဒီး ဒီးယဖိမုၣ်တခါက့နီၤ ဘၣ်ဃးလၢတယိၣ်စီၤ ခါဆူညါဒီး ယဆိကမိၣ်သးလၢပကထံၣ်အါထီၣ် ခါဆူညါနီၤ, ခါဆူညါအဝဲမ့ၢ်ခ့ခါသးစၢ်တဂၤ generation တဂၤဒီး အဝဲအိၣ်ဒီးတၢ်ထံၣ်တၢ်ကွၢ်စိ တၢ်ညိၣ်ကွၢ်စိကလဲၣ် မ့ၢ်ပှၤလၢအခုလၢစှၤလီၤနီၤ, ဒီပုၢ်ဝဲၢ်လၢကီၢ်ချၢသ့ၣ်တဖၣ် ဖိဒိၣ်ကၢ်လံၤ ဖိဒိၣ်မုၣ်မ့ၢ်တၢ်အီၤဒီး ဆဲးကျိးလၢယအိၣ်သ့နီၤ ယကကဲတလိၣ်န့ၢ်နသုတလိၣ်, နတၢ်လၢယကဲတလိၣ်ဒီး ကၠီဘီဘျီဒီး အဘူးလဲကဘၣ်အိၣ်မး, မ့ၢ်ဧါ, တအိၣ်ဘၣ်နကဲခီလီကဲဖဲလဲၣ်, အဝဲယတဲဝဲဝဲ မတၤလဲၣ် ของฟรีไม่มีในโลก ယကဲန့ၢ်နၤဒီး စီၤကျိၣ်န့ၣ် တ free ယဲၢ်ဘၣ်, နနီၤ, အ free ဘၣ်, တ free ဘၣ်, ယကဲန့ၢ်နၤတလိၣ်ဒီးကၠီကျိၣ်လၢ အ social media ပူၤန့ၣ်, ဒီး USA မုၣ်န့ၣ် တ free ဘၣ်, အ free ဝဲလဲၣ်, ယတတူၢ်စိ free free ဘၣ်, ယတဲနၤလိၤလိၤလီၤ. OK, ဒီပုၢ်ဒီဝဲၢ်တနံၤညါ ပဟဲလူၤခိၣ်နီၤ, တီၤပျၢ်ဒ့န့ၣ် တၢ်အိၣ်တဘျုးမံၤနီၤ, beauty ဒီးအိၣ်လၢဝဲဒၣ် တံၤခိၣ်ပိာ်ခွါနီၤ, ပိာ်ခွါအတၢ်တံၤခိၣ်လီဖဲအံၤ, ဒီးလၢချၢၣ်ငါဝါတကပၤန့ၣ် ပကိးလၢ beauty လၢပိာ်မုၣ်လၢ မၤတကံၢ်ခိၣ် မၤဘီခိၣ် မၤဘျၢခိၣ်, ဒီးမၤသူခိၣ် မၤဝါခိၣ် မၤဂီၤခိၣ်ဒီး အိၣ်ခဲလၢာ်လီၤ. ပှၤနမၤနစီၤကျိၣ်ခွံန့ၢ်အဝဲတနံၤတၢ်ဒီး ပှၤတၢ်လဲၤခီဖျိတအိၣ်ယဲၢ်ဘၣ်န့ၣ်, ဘၣ်ဒိယၤဖးဆါညါ, နဆဲးကဆါဃီဒီး မၤန့ၢ်အဖိ birthday ဒီးတချုးကဲဘၣ်နီၤ. အဝဲ ယခွါတဂၤအဝဲကဲဝဲဒၣ် ပတဲဒ်လဲၣ် သဝီခိၣ်ခံနၤဧၢ, နကွၢ် ဒူသဝီခိၣ်ခံအမံၤပှၢ်န့ၣ် ပာ်ဒိၣ်သးရးမး ပကိးလၢသရၣ်မုၣ် ပတဲမံၤဘၣ် ယမ့ၢ်တဲန့ၣ် ကသးထီၣ်ယၤနီၤ, ဒီပုၢ်ဝဲၢ်သ့ၣ် ယတတဲမံၤဘၣ်ဝဲ, ပကိးလၢသရၣ်မုၣ်ယဲခါ အကဲတ့ၢ်လံပိာ်မုၣ်ကရၢခိၣ်လံ, လၢအပူၤကွံာ်, ဒီးခါခါန့ၣ် ဘၣ်ယၤအဝဲဃ့အိၣ်ဘှံးက့ၤ, ပကိးလၢသရၣ်မုၣ်ဖီဃဲမး, ပှၤန့ၣ် ဟ့ၣ်တၢ်စူနီတစဲးဘၣ်, သရၣ်မုၣ်ဂၤ လၢဃုာ်ဒီး အဖိအမါန့ၣ် အဝဲလံတက့ၢ်လီၤ ယတဲလိၤလိၤမး, ကမၣ်ဒၣ်ဝဲ, ဟဲဒုးကွၢ်နၤလၢ နမ့ၢ်ဟဲလၢတီၤပျၢ်ဒ့ဒီး တမံၤတမံၤအံၤ စဲးကဲးမ့ၢ်ဟးဂီၤနီၤ, ဒီးသိဖဲအံၤဒီးအိၣ်, သိလၢကဘိလီၤစဲးကဲး သိဒီးအိၣ်ဒီး စဲးကဲးခီၣ်ရံၤသ့ၣ်တဖၣ်ဒီးအိၣ်လၢပှဲၤ, မ့ၢ်လံန့ၣ် ဝဲဒၣ် engine oil သ့ၣ်တဖၣ်ဒီးအိၣ်ယ့ၤနီၤ, တကးဒံးဘၣ်ပှၤအံၤ အတၢ်ကူၣ်ဒိၣ် အမါအံၤ ဆါဒီးဘၢညၣ်ဂုၢ်ဒီး ယဘၣ်ဟဲပှ့ၤတၢ်ခံဖျၢၣ်ဒံး, ယၤဒီးကၠီဘီန့ၣ်, အတၢ်ဖိတၢ်လံၤအိၣ်လၢလၢပှဲၤပှဲၤ, နကကျးဂ့ၤထီၣ်နစဲးကဲးကလဲၣ် နကမၤဂ့ၤထီၣ်နစဲးကဲးကလဲၣ် ဝဲဒီဒူၣ်ဒီထၢဃီလီၤ, ဝဲ ပှၤကညီလၢအကျိၣ်စ့အိၣ်မးန့ၣ် အကူၣ်အီၤနစ့လဲၣ် ဒီပုၢ်ဝဲၢ် ယတတဲအါဘၣ် ယမ့ၢ်တဲအါန့ၣ် အါထီၣ် ယကတဲညီပှဲၤန့ၣ်လီၤ, အဃိသတးန့ၣ် ယကတဲကဒါဒီးကၠီဘီခံဂၤလီၤ. နဆိကမိၣ်ယၤလဲၣ် တၢ်လီၢ်တီၤပျၢ်ဒ့ အလဲၤထီၣ်လဲၤထီလံဧါ ကၠီဘီ. မ့ၢ်ကွၢ်ဒ်လဲၤထီၣ်လဲၤထီ ဒိၣ်ဒိၣ်ဆံးလံမး, လၢညါဒီးတၢ်ကတအိၣ်ဘၣ်မး. အိၣ်ဘၣ်, ပှၤဆီဒၣ်ပှၤလၢ အအိၣ်ဒီး မၤသးဝံၣ်ဆၢထၢၣ်သးန့ၣ်သ့ၣ်တဖၣ်န့ၣ် ပာ်ဒိၣ်သးကယီယီ. ဘၣ်ဆၣ်ဒီးအဝဲလဲၤထီၣ်လဲၤထီကိးမံၤ နကွၢ်ဒ်အံၤဒ်ယၤ ပှၤလူၤခိၣ်နာ်က့ၤ လဲၤထီၣ်လဲၤထီဒ်ယၤ, နမိၣ်သးန့ၣ် အဝဲကၠိသး ပှၤကၠိဖိ အဝဲအ style ဧါ, နမိၣ်သးန့ၣ် အဝဲကီၤလံၤ style ဧါ န့ၣ်ကိးထံၣ်လံ. ယတၢ်အံၤ ဆိကမိၣ်န့ၣ် ယက့ၤယမါကဲ ကွၢ်ဝဲက့ၤန့ၣ် ယဘၣ်က့ၤအီလုၢ်ထံဒီးပူၤကွံာ်, စးထီၣ်လၢယဖူသူခိၣ်န့ၣ် ယတပိာ်ယဘၣ်ယခိၣ်ဒံးဘၣ်. ဒီးဒ်သိးကၠီဘီ နကွၢ်လီၤက့ၤလၢမဲာ်ကလၤ နခိၣ်သၣ်ခံဖျၢၣ်အံၤ လီၤဂာ်ခိရံယါယါ. လီၤဂာ်မး လီၤဂာ်လၢညီ ယကွၢ်ခိရံယါခွါတကျီလီၤအံၤ, ဘၣ်ဆၣ်ဒီးမ့ၢ်ယၤ ယကမၢလီၤထံလီၤဝဲ မုၣ်ကနီၤဖိမ့ၢ်ယၤ, အိၣ်လၢကီၢ်ချၢကီၢ်လၢ်ဝဲ ဒ်သိးလၢမ့ၢ်ထံၣ်လီၤခိရံယါ style မ့ၢ်ကဲးတခီမ့ၢ်သ့မး နမ့ၢ်တကဲးဒူသ့ယၤန့ၣ်. အမ့ၢ်တကဲးဘၣ် ခီဖျိဆဲဖျၢၣ်နဟဲတ့ၢ်လၢၤဘၣ်. ယတ့ၢ်လၢၤဘၣ်. အမုၣ်ကနီၤမ့ၢ်တကဲးဘၣ် နဟဲတ့ၢ်လၢၤဘၣ်ဃးလီၤ. မ့ၢ်တကဲးဒီးမုၣ်ကနီၤဖိဒူယၤသ့, လၢခံယတဟဲလၢၤဘၣ်မးယၤန့ၣ်. ပှၤကညီနၤဘၣ်ဃးလၢတၢ်ပဲာ်ပဲာ်န့ၣ် နဟ့ၣ်အရ့ဒိၣ်နီၢ်မ့ၢ်တမူတကိးဃီဧါ. ကလဲၤကျဲယၤန့ၣ်မး ဆိကမိၣ်. တဲလိာ်ကွဲကၠီဘီလီၤနီၤ, ယတဲကၠီဘီနးစဲးဖိယၤ ယမ့ၢ်ထံၣ်လိာ်သးဒီး ဖါသ့ၣ်ဃံၣ်ဒီးဝဲဒၣ်ဝါကျိၣ်န့ၣ် ယတဲကၠီဘီဒီး နးစဲးဖိနၤကၠီဘီဃီဒီး အကဲပဝဲတဂၤလၢအသးဂ့ၤဒီးတသးထီၣ်ပှၤစ့ၢ်ကီးဘၣ်. ဘၣ်ဆၣ်နတဲဒၣ် နမ့ၢ်လၢနတဲနၤဝဲယၤ နတဲ တၢ်မ့ၢ်တၢ်တီမး. တၢ်မ့ၢ်တၢ်တီ, မၤတဟံၣ်ယၤကၠီဘီ, ယတဲဒၣ်န့ၣ် မ့ၢ်တီလီၤ. မ့ၢ်တီတီလီၤ. အခီပညီနၤ နတ့ၢ်ဃံတ့ၢ်လၤနသးလၢဆၢကတီၢ်ခါအံၤန့ၣ် ခီပညီလၢ နဆၢအိၣ်နမါ. ဆၢအိၣ်မါမ့ၢ် ယကၠူၣ်တၢ်ဒ်သိးလၢ ကၠူၣ်တၢ်တလိၣ်ဖိမးယၤန့ၣ်မး. တဲယၤန့ၣ်လီၤ. တဲမ့ၢ်လီၤတ့ၢ်ကၠီဘီ, လီၤတ့ၢ်လံပှၤအီၣ်ဘၣ်လံ, ကၠူၣ်တၢ်ပဲာ်ပဲာ်. OK ပတဲလိာ်ကွဲကၠီဘီနီၤ, OK တၢ်ဘျုးဒိၣ်မးလီၤ. ပစံးဘျုးဒီပုၢ်ဒီဝဲၢ်ကိးဒံကိးဂၤဒဲး, မ်တၢ်ထံတၢ်တီလၢမူခိၣ် တၢ်ထံတၢ်တီယွၤကအံးလီၤကွၢ်လီၤပဒီပုၢ်ဝဲၢ်လၢအဟ့ၣ်ဂံၢ်ဟ့ၣ်ဘါပှၤလၢ YouTube channel သ့ၣ်တဖၣ်နီၤ, ဒီးသုကဘၣ်မုာ် သုကပူၤဖျဲးဒီးတၢ်တၢတနး ခဲလၢာ်ဃုာ်ဒီးပှၤလၢသုအဲၣ်အီၤကိးဂၤဒဲး, မ့ၢ်ပတၢ်ဆၢဂ့ၤသုလၢပသးဒီဖျၢၣ်နၤဒီး ဟ့ၣ်သုတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.